ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ခဲအံၤန့ၣ် ပကကွၢ်ဝဲဒၣ် ဘၣ်ဃးဝဲဒၣ်လၢအဝဲန့ၣ် video လၢအပျးဝဲဒၣ်လၢနီၤ Thai မင်းသမီးမုၣ်နီၤ watermelon နီၤ အမံၤလၢ แตงโม နာ်က့ အဝဲန့ၣ်လၢ ပကညီကျိာ်န့ၣ်န့ၣ် ကဲဒၣ်မတၤလဲၣ် watermelon န့ၣ် သုကိးယၤလဲၣ်နီၤ. အဃိသတးန့ၣ်နီၤ အဝဲတၢ်သံန့ၣ်နီၤ suspicious နီၤ စံးတၢ်န့ၣ်နီၤ တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲဒၣ်နီၤ ဒီး video တခါအံၤန့ၣ် ပျးဝဲဒၣ်လၢနီၤ တဲဒၣ်လၢအဝဲတဝဲန့ၣ်နီၤ အကၤဝဲဒၣ် body suit နီၤ. တၢ်လၢ body suit န့ၣ်နီၤ နကၤန့ၣ်နီၤ အဟဲထီၣ်ဝဲဒၣ်ဒီတဂၤကၢအံၤမ့ၢ်ဧါနီၤ နကဆံၣ်ဆါန့ၣ် နကဘၣ်ဘ့ၣ်လီၤညါဒီဂၤဃၣ်ဃၣ်ညါတညီဘၣ်နီၤ. ဘၣ်မနုၤဃိလဲၣ် အဝဲလီၤတဲာ်သံတဝဲန့ၣ်နီၤ ပကတဲတၢ်လဲၣ် ပှၤလၢအဒၢးသကိးလၢ speed boat သ့ၣ်တဖၣ်ဒ်န့ၣ် တဲဒၣ်လၢ အဝဲတဝဲကလဲၤဆံၣ်ဆါဝဲနီၤ လီၤတဲာ်ဘျီဒ်န့ၣ် ပှၤတထံၣ်ထွဲဘၣ်နီၤ ဒ်န့ၣ်အဃိမ့ၢ်နီၤ. အဃိန့ၣ် ယက share ဝဲဒၣ် video တခါအံၤနီၤ အတဲဝဲဒၣ်လၢယိၤကျိာ်နီၤ ဒီး translate ဝဲဒၣ်လၢပယီၤကျိာ်က့မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢပှၤကညီဖိလၢအတဲယိၤကျိာ်ဘၣ်အိၣ်လီၤနီၤ နၢ်ပၢၢ်လၢပှၤကညီကျိာ် ပယီၤကျိာ်သ့ၣ်ဘၣ်အိၣ်အဃိန့ၣ် ပက share ဝဲဒၣ်နီၤ. พี่ไม่เคยเหรอคะ ไม่เคยต้องแบบปัสสาวะแบบรีบๆ ในชุดบอดี้สูทเหรอ ถ้าเกิดเคยพี่อยากจะทราบว่ามันทำยังไงอะเนาะ တဲဒၣ်လၢအဝဲန့ၣ် အသကိးသ့ၣ်တဖၣ်တဲဒၣ်လၢနီၤ အဝဲလဲၤဆံၣ်ဆါနီၤ အဃိသတးန့ၣ် အကၤဝဲဒၣ် body suit ဒီး အကလဲၤဆံၣ်ဆါတၢ်လဲၣ်နီၤ လီၤဆိကမိၣ်မ့ၢ်နီၤ မ့ၢ်ဧါ. နကၤ body suit န့ၣ် နလဲၤဆံၣ်ဆါန့ၢ်ဧါနီၤ နဆံၣ်ဆါန့ၢ်နာ်က့သ့ၣ် နကဘၣ်ဘ့ၣ်လီၤဒီဂၤလီၤနီၤ. ပှၤပိာ်မုၣ်သ့ၣ်တဖၣ်လၢအကၤဘူး body suit အိၣ်ဧါနီၤ ယကၤဘူးနီၤ ယမ့ၢ်လဲၤဆံၣ်ဆါဘျီန့ၣ် ယကဘၣ်ဘ့ၣ်လီၤညါနီၤ အဝဲန့ၣ် လၢဖဲဖဲအံၤညါနီၤ naked နီၤ အဃိသတးန့ၣ် ယကၤတမုာ်ဘၣ်နီၤ အဝဲန့ၣ် ဘၣ်ယၤတမုာ်ဘၣ်ဒ်န့ၣ်မ့ၢ်နီၤ. เกิดมาไม่เคยทำแบบนั้นได้เลยสักครั้ง ไม่ว่าขวัญจะรีบยังไง ขวัญอยากจะบอกเลยว่ารีวิวให้ขวัญดูเลย สอนให้ทุกคนทำเลย เรามีอาชีพเป็นดารานักแสดงอยู่กับเรื่องการแต่งตัวตลอดอะ อย่างน้อยขวัญก็เกิดมาไม่เคยทำแบบนั้นได้เลยสักครั้ง ไม่ว่าขวัญจะรีบยังไง แบบจะเรื่องคอขาดบาดตายยังไง วิธีการถอดของขวัญมันก็จะเหมือนเดิม เพราะว่ามันจะมีที่เปิดอยู่ที่เดียวก็คือด้านช่วงล่างของผู้หญิงถูกไหมคะ ค่ะ แล้วคือการที่อีกคนนึงเขาพูดแบบนั้น ขวัญก็เลยสงสัยว่า สิ่งที่ขวัญทำมาทั้งชีวิตเนี่ยมันผิดเหรอ หรือว่าขวัญไม่ฉลาดพอเหรอที่เราจะสามารถใส่แบบที่เขาพูดได้ ขวัญก็เลยถามว่าเพื่อนๆ คนอื่น หรือว่าคนอื่นที่มีกายภาพเป็นผู้หญิงอะ ဆိကမိၣ်အတဲဘၣ်ဃးဝဲဒၣ်လၢနီၤ အကၤ body suit ဒီးအလဲၤဆံၣ်ဆါလဲၤကလဲၣ်မ့ၢ်နီၤ ဒီးပှၤဟဲဃ့ကညးဝဲဒၣ်အမိၢ်သ့ၣ်နီၤ အမိၢ်တတူၢ်လိာ်ဘၣ် အမိၢ်တဲစ့ၢ်ကီးဝဲဒၣ်မ့ၢ်နီၤ အဝဲန့ၣ်အဖိမုၣ်နီၤ လီၤထွံသံတဘျုးနံၤနီၤ သုတတဲပျးဘၣ်မ့ၢ်နီၤ ဒ်သိး စံးတၢ်န့ၣ်နီၤ လီၤထွံဝဲဒၣ်ဝံၤ 36 နၣ်ရံၣ်ဝံၤ လီၢ်ခံမၤပှၤထံၣ်က့ၤနီၤ လၢတချုး 36 ပှၤတထံၣ်ဒံးဘၣ်န့ၣ်နီၤ အသကိးသ့ၣ်မနုၤသ့ၣ်န့ၣ် တဟဲတဲနီတမံၤစ့ၢ်ဘၣ်န့ၣ် สามารถถอดออกแบบนั้นได้หรือเปล่า เหมือนที่คนนั้นเขาพูด ผู้หญิงไม่ต้องใช้คำว่าดาราก็ได้ค่ะ ผู้หญิงทุกคนต้องหวงของของตัวเอง เราไม่เอาของที่ลับของเราไปให้คนภายนอกดูหรอก ยิ่งกลุ่มคนไม่สนิท ยิ่งเป็นที่สาธารณะแล้ว แล้วขวัญก็เชื่อว่าพี่โม คุณพ่อก็สอนพี่โมมาดีมาก บอดี้สูทมันคือผ้า มันต้องเข้ารูปถูกไหมคะ ถ้าผ้าย้วยมันจะไม่เข้ารูปถูกปะ เรายืดได้อย่างมากก็ไม่เกิน 1 นิ้ว ขวัญถามว่าเราจะเข้าห้องน้ำแหวกยังไงให้มันไม่เกิน 1 นิ้วแล้วเข้าห้องน้ำได้ คิดตามความเป็นจริงอย่างเงี้ย เราไปซื้อมาเลยก็ได้ แล้วลองหาตีลังกา ทำยังไง ลองหาดูว่าทำยังไงอะ เข้าห้องน้ำได้อะ ยืนเฉยๆ ธรรมดาพื้นนิ่งๆ อะ ยังยากเลย อยู่บนเรือยืนเฉยๆ ยังจะล้มอะ ขวัญอยากจะบอกเลยว่ารีวิวให้ขวัญดูเลย สอนให้ทุกคนทำเลย คำตอบเขาขวัญไม่ได้เห็นความจริงเลย วันแรกคุณบอกจับขา วันที่สองคุณบอกจับมือ ครั้งแรกคุณบอกไม่เห็น ครั้ง တဲဝဲဒၣ်လၢ အကတိၤတၢ်န့ၣ်နီၤ ပှၤလၢပှၤ ပျဲ interview အီၤသ့ၣ်တဖၣ်န့ၣ် အတဲဒၣ်န့ၣ် အခိၣ်အမဲာ်တကၠီၣ်လိာ်သးဘၣ်နီၤ. တၢ်တနံၤန့ၣ် တဲဒၣ်လၢအတၢ်လီၤတဲာ်အဝဲသ့ၣ်ဖီၣ်ဝဲဒၣ်အခီၣ်နီၤ, ခံနံၤန့ၣ် အတဲဒၣ်လၢအဖီၣ်ဝဲဒၣ်လၢအစုနီၤ, အခီၣ်ထံးတဘျီန့ၣ် တဲဒၣ်လၢအလီၤတဲာ်န့ၣ်နီၤ အဝဲသ့ၣ်တထံၣ်ဘၣ်နီၤ, ပှၤသံကွၢ်ခံဘျီဘျီန့ၣ် တဲဒၣ်လၢအလီၤတဲာ်န့ၣ် အဝဲသ့ၣ်ထံၣ် แล้วเรือคุณเล็กแค่นั้นน่ะ คุณอยู่กันห้าคนน่ะ คุณมองไม่ တဲဒၣ်လ့ၣ်အမဲာ်ညါန့ၣ်မ့ၢ်နီၤ ဆံးဆံးဖိလီၤဒီးနီၤ, ပှၤလီၤတဲာ်ဒီတဂၤညါန့ၣ် တထံၣ်ဘၣ်လၢကျဲဒ်လဲၣ်. เห็นกันเลยเหรอ มันเบียดกันแล้วมันแคบมันเล็ก เรื่องของพี่โมคือขวัญว่าเป็นอุทาหรณ์เป็นครูให้ใครหลายๆ คนในการที่เลือกคบเพื่อนเหมือนกันนะ ขวัญขอให้ความ ဒီးအဝဲတဲဒၣ်မ့ၢ်နီၤ တၢ်ရ့မူရ့သကိးန့ၣ် ဘၣ်ကွၢ်မ့ၢ်နီၤ, ဘၣ်မနုၤဃိလဲၣ် လီၤဂာ်လၢအသကိးသ့ၣ်တဖၣ်ကူၣ်က့ၤ ยังไงก็แล้วแต่กฎแห่งกรรมไม่มีใครหนีพ้นหรอก พฤติกรรมตรรกะหรือว่าสัญชาตญาณความเป็นมนุษย์มันผิดเพี้ยนไปหมดอะ แล้วยิ่งมาตอบคำหลังว่ารายได้คุณหายไปอะ คุณพูดออกมาได้ยังไง ขวัญเป็นน้องพี่โม ขวัญไม่ได้สนิทกับพี่โม พี่โมสนิทกับคุณแม่มากกว่าขวัญอีก แต่ขวัญเห็นพี่โมไม่เคยไม่ดีกับใครอะ คนไหนไม่ดีกับพี่โมมา พี่โมก็ตัด พี่โมก็ไม่ยุ่ง อาจจะแรงอะไรบ้างตามอายุ แต่คือเขาไม่เคยทำร้ายใครก่อน ไม่เคยอิจฉาริษยาผู้หญิง ไม่เคยทำร้ายใครอะ มีแต่ให้ ဒီးဆိကမိၣ်နီၤ အဝဲန့ၣ် အဝဲအတၢ်သံခါအံၤန့ၣ် suspicious မ့ၢ်နီၤ, ဒီးအဝဲန့ၣ် အသကိးသ့ၣ်တဖၣ်န့ၣ်နီၤ ယထံၣ်စ့ၢ်ကီးတၢ်ဂီၤလၢလီၢ်ခံလၢ လီၤဂာ်ဒ်သိးလၢအဘၣ်ကွၢ်သ့ၣ်အစုသ့ၣ်မတၤသ့ၣ်လၢ အဝဲန့ၣ်လီၤဂာ်ဒ်သိးပှၤဝးဘၣ်လၢအစုမဲာ်မ့ၢ်နီၤ, အဃိသတးန့ၣ် အဂၤတမံၤအံၤန့ၣ် ဆိကမိၣ်န့ၣ် ဘၣ်သ့ၣ်သ့ၣ်မ့ၢ်အဝဲသ့ၣ်ကူၣ်သကိးဒီးမၤလီၤတဲာ်ဝဲဒၣ်အီၤဧါနီၤ, အဝဲဘၣ်သ့ၣ်သ့ၣ်ကဂုာ်ဝဲဒၣ်သးသမူဒီး ဝးဘၣ်ကွဲးဘၣ်အီၤကန့ၣ်သ့ၣ်ဧါနီၤ, တၢ်ခါန့ၣ် လီၤဆိကမိၣ်စ့ၢ်ကီးနီၤ, ခဲအံၤန့ၣ် video တခါနီၤ, video တခါစ့ၢ်ကီးလီၤဂာ်လၢအဝဲသ့ၣ်ဆီၣ်လီၤဝဲဒၣ်အဝဲန့ၣ် ပှၤလၢထံကျါအီၤဒီးနီၤ. လီၤဂာ်လၢအဝဲန့ၣ် ပှၤစုဒ့ထံၣ်ဧါ, လီၤဂာ်လၢအယူဃာ်ဝဲဒၣ်တခါန့ၣ်, ဒီးနကွၢ်စးအဝဲယူထီၣ်ဝဲဒၣ်နီၤ, တၢ်ဝါဝါဖိတလိၣ်န့ၣ်နီၤ, ပှၤစုဒ့နီၤ, နကွၢ်ထံထံန့ၣ် အကဲ ပှၤစုဒ့နီၤ, ဘၣ်သ့ၣ်သ့ၣ်ပှၤဆီၣ်လီၤတဲာ်အီၤနီၤ, သ့ၣ်ဝဲအဝဲသ့ၣ်ကဆီၣ်လီၤတဲာ်သကိးဝဲဒၣ်နီၤ, အဝဲယူဃာ်ဝဲဒၣ်တခါန့ၣ်နီၤ, ကွၢ်စးဝါလီၤ နကွၢ်လီၤဂာ်လၢပှၤစုဒ့လီၤန့ၣ်ဧါ, ပှၤစုဒ့လီၤန့ၣ်ဧါ. လီၤသးကညီၤညါနီၤ, မ့တမ့ၢ်မုၢ်ဂၤအံၤန့ၣ်နီၤ, တဲဝဲဒၣ်ဖဲအံၤန့ၣ် ပှၤကွဲးအဂ့ၢ်မ့ၢ်နီၤ, တဲဒၣ်လၢ အဝဲအိၣ်ဝဲဒၣ် 3 နံၣ်ခါန့ၣ်နီၤ, car accident ကဲထီၣ်မ့ၢ်နီၤ, လၢ အဝဲတဝဲနီၤ, အဝဲတဝဲန့ၣ်နီၤ, တဲဒၣ်ဘူးကသံမ့ၢ်နီၤ, ဘူးကသံညါအမဲာ်သၣ်န့ၣ် ဘၣ်ဆါဝဲဒၣ်ထံ 150 ညါနီၤ, အပူၤကွံာ် 3 နံၣ်ဧါယဲနီၤ, ဖဲအံၤန့ၣ် ဘၣ်ခီန့ၣ် အဝဲန့ၣ် ခမးနီၤ, ပှၤကွဲးဒၣ်လၢခမးကျိာ်ဒီး အဝဲသ့ၣ်က့ၤ translate လၢကလၤဝါကျိာ်နီၤ, အဃိသတးန့ၣ် ဘၣ်သ့ၣ်သ့ၣ်အတလၢပှဲၤဘၣ်ကအိၣ်မ့ၢ်နီၤ, နာ်က့ယကတဲပျးသုဒ်အကွဲးဝဲအသိးလီၤနီၤ, အဝဲ car accident ကဲထီၣ်တဘျီန့ၣ်နီၤ, အဝဲဘၣ်ဒိနီၤ, တဲဒၣ်လၢလဲၤကွၢ်တၢ်ဂီၤမူဟဲက့ၤမ့ၢ်နီၤ, ဘၣ်ဒိညါဖးနးညါအမဲာ်သၣ်န့ၣ် ဘၣ်ဆါဝဲဒၣ်ထံ 150 ညါနီၤ, ဒီး ခံခါတခါန့ၣ်နီၤ, တဲဒၣ် แตงโม န့ၣ်နီၤ, အဝဲန့ၣ် ပအဲၣ်တီလိာ်သးဒီး အဝဲန့ၣ် actor မ့ၢ်နီၤ, ပှၤဒိတၢ်ဂီၤမူနီၤ, โตโน่ ภาคิน ဟါနီၤ, ဒီးအဝဲသ့ၣ်တဖၣ်ဖျီသးဝံၤ ဘၣ်ဆၣ်ဒီးခီဖျိလၢတၢ်သးတလီၤပလိာ်န့ၣ်နီၤ, အဝဲသ့ၣ်တဖၣ်နီၤ, လီၤဖးနီၤ, လီၤဖးန့ၣ်နီၤ, အဝဲဘၣ်တူၢ်ဘၣ်ဝဲဒၣ်ဖးဒိၣ်ညါနီၤ, အသးဘၣ်ဒိသ့ၣ်မတၤသ့ၣ်နီၤ, လၢတုၤလၢအဝဲကမၤဆါလီၤက့ၤ တုၤလၢအဝဲကမၤဆါလီၤက့ၤ အကစၢ်သးဒံးမ့ၢ်နီၤ, oh no, oh no, oh no, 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 ခီခီ, တုၤလၢအဝဲတဝဲနီၤ ကမၤဆါလီၤက့ၤဝဲဒၣ်နီၤ အကစၢ်သးဒံးနီၤ, ဒီးလၢအဝဲလီၤဖးဝဲဒၣ်ဝံၤန့ၣ်နီၤ, အဝဲတူၢ်ဘၣ်ဝဲဒၣ်ဖးဒိၣ်ညါနီၤ, လၢအဝဲဘၣ်ကွၢ်ဆၢၣ်မဲာ်ဒၣ်တၢ်ခံးတၢ်နၤဒ်န့ၣ်အဆၢကတီၢ်ဒၣ်လဲာ်နီၤ, အဝဲကျဲးစၢးနီၤ, ကျဲးစၢးဂုၤထီၣ်က့ၤဝဲဒၣ်ခိၣ်မ့ၢ်နီၤ, ယဲၢ်နံၣ်ဝံၤအလီၢ်ခံန့ၣ်နီၤ အဝဲပာ်တီဂၤဒီးနီၤ ထံၣ်လိာ်ကဒီးတၢ်အဲၣ်တီလၢအမ့ၢ်ဒၣ် Nick နီၤ, လၢအသးနံၣ်ဘီၣ်န့ၢ်အီၤ, အဃိန့ၣ်လၢတၢ်ထံၣ်တလီၤပလိာ်အဃိန့ၣ်နီၤ, အဝဲသ့ၣ်လီၤဖးဝဲဒၣ်လၢ 2020 ဖဲန့ၣ်နီၤ, ဒီး အဝဲအပၢ်တဝဲန့ၣ် ဆါထီၣ်ဆိက့ဝဲဒၣ်လၢ cancer တၢ်ဆါနီၤ, အဝဲဒီးဘၣ်ကွၢ်ထွဲဝဲဒၣ်အပၢ်နီၤ, အပၢ်တဝဲထီၣ်တၢ်ဆါဟံၣ်ခဲအံၤခဲအံၤနီၤ, ဒီးအဝဲဘၣ်မၤတၢ်နီၤ လၢဒ်သိးကလီၤစၢၤဝဲဒၣ်အပၢ်တၢ်ဆါဟံၣ်အဘူးအလဲသ့ၣ်က့နီၤ, လၢ September 15 သီ 2020 န့ၣ်နီၤ, အဝဲအပၢ်စ့ၢ်ကီးနီၤ စူးကွံာ်ဝဲဒၣ်အသးနီၤ, ဖဲန့ၣ်န့ၣ်နီၤ အဝဲတဝဲနီၤ သူၣ်ဘၣ်ဒိသးဘၣ်ဒိဝဲဒၣ်ဖးဒိၣ်ညါနီၤ, ဒီး အဝဲန့ၣ် အဝဲဆၢတဲာ်လီၤသးလၢကအိၣ်ဝဲဒၣ်ဟံၣ် 3 နံၣ်ညါနီၤ, လၢ COVID-19 အဃိမ့ၢ်ဂ့ၤ လၢအဝဲတၢ်တူၢ်ဘၣ်တဖၣ်အဃိမ့ၢ်ဂ့ၤနီၤ, ဒီးအဝဲန့ၣ် အဝဲတဝဲလၢအဘၣ်ဒိဝဲဒၣ်သ့ၣ်န့ၣ်နီၤ အဝဲ အဂၤတမံၤန့ၣ်နီၤ အဝဲမၤစ့ၢ်ကီးဝဲဒၣ်နီၤ plastic surgery နီၤ, ခီဖျိလၢအဝဲန့ၣ် အနါဒ့ကၢ်သ့ၣ်နီၤ ဘျီဒ်န့ၣ် အထးခိၣ်သ့ၣ် အမဲာ်သၣ်သ့ၣ်န့ၣ် လၢ accident အဃိန့ၣ် တဘၣ်လီၢ်ဘၣ်စးနီၤ, လၢတၢ်န့ၣ်ဖီခိၣ်န့ၣ်နီၤ အဝဲဒိတၢ်ဂီၤမူတသ့ဘၣ် ဘၣ်အိၣ်လၢဟံၣ် 3 နံၣ်ညါနီၤ, တဲဒၣ်နဒိတၢ်ဂီၤမူန့ၣ်နီၤ ဘၣ်ပာ်ဖျါထီၣ်ဒ်သိး နတၢ်တူၢ်ဘၣ်သ့ၣ်နီၤ နံၣ်ကမှံအသးအုးဧါနီၤ သးပှ့ၤအတၢ်ကၢ်န့ၣ်သ့ၣ်နီၤ နမဲာ်သၣ်တဝဲနီၤ မ့ၢ်တဘၣ်လီၢ်ဘၣ်စးန့ၣ် တညီဘၣ်အဃိန့ၣ် အဝဲအိၣ်ဘှံးဒၣ် 3 နံၣ်ညါနီၤ, အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ် mental crisis နီၤ, စံးတၢ်န့ၣ် အဝဲတၢ်တူၢ်ဘၣ်သ့ၣ်တဖၣ်နီၤ သးတၢ်ဆါအီၣ်စ့ၢ်ကီးဝဲဒၣ်အီၤနီၤ, အဝဲဘူးကသံညါနီၤ, ဘၣ်ဆၣ်ဒီးနီၤ အဝဲတပာ်ဖျါထီၣ်တၢ်တူၢ်ဘၣ်ခီၣ်ဘၣ်တၢ်သးအုးသ့ၣ်တဖၣ်ဘၣ်နီၤ, ပှၤမ့ၢ် interview အီၤန့ၣ်နီၤ အဝဲထီဘိန့ၣ်နံၣ်ကမှံနီၤ ကျဲးစၢးတဲတၢ်လၢအဂ့ၤတပၤ အကပီၤတပၤ positive တပၤလီၤနီၤ, အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ကျိၣ်စ့တၢ်ဂ့ၢ်ကီနီၤ, ကွၢ်ဆၢၣ်မဲာ်ဝဲဒၣ် depression သ့ၣ်မတၤသ့ၣ်နီၤ, ဒီး လၢကွၢ်ဆၢၣ်မဲာ်ဒၣ်အါမးဒ်ဆၢကတီၢ်န့ၣ် အဝဲထံၣ်လိာ်သးဒီးအတဲာ်တီလၢအမ့ၢ်ဒၣ် Bird, Bird ဒၣ်ဝဲနီၤ, ထိၣ်အမံၤန့ၣ် ကလဲၣ်အကွဲးလၢ Bird ဟီနီၤ, ဒီးန့ၣ်တဲာ်တီလၢခံသၢတဂၤအံၤန့ၣ်နီၤ အဲၣ်အီၤဒိၣ်မးနီၤ နၢ်ပၢၢ်ဝဲဒၣ်အီၤနီၤ, ဘျီဒ်န့ၣ်နီၤ တီဝဲဒၣ်ဒီးအီၤဒိၣ်မးနီၤ အတဲာ်တီခွါဝဲအံၤန့ၣ်နီၤ, လၢ February 2 သီ 2022 တဝဲန့ၣ်နီၤ အဝဲလဲၤဟးလိာ်ကွဲဒၣ်ဒီးအသကိးနီၤ လၢ 11 နၣ်ရံၣ်ဟါလီၤခီန့ၣ်နီၤ တၢ် report ဝဲဒၣ်လၢအဝဲလီၤတဲာ်ဝဲဒၣ်လၢနီၤ ဆၣ်ပရယၤ ထံကျိပူၤနီၤ, ဒီးအဝဲဖဲလၢအဝဲန့ၣ် ပှၤနၢ်ဟူဝဲဒၣ်တၢ်ကစီၣ်အံၤတဘျီဃီန့ၣ် အဝဲအမိၢ်နီၤ အဒီပုၢ်ဝဲၢ်ခွါနီၤ အသကိးနီၤ ဒီးအဝၤလီၢ်လံၤဒၣ်လဲာ်နီၤ အဝၤလၢအလီၤဖးဝဲဒၣ်လဲာ်နီၤ အဝဲသ့ၣ်လဲၤဝဲဒၣ်တဘျီဃီနီၤ လဲၤလဲၤဃုဝဲဒၣ်အီၤနီၤ လၢ 3 သီဘူးကပှဲၤထီၣ်မးန့ၣ်နီၤ ပှၤထံၣ်က့ၤဝဲဒၣ်နီၤ အဝဲအ body နီၤ, အဃိန့ၣ် လီၤသးကညီၤဒိၣ်မးနီၤ. It's very sad နီၤ. Okay, ယကွၢ်ဒၣ်ပှၤကညီအထါတခါအံၤနီၤ, ပှၤကညီအထါတခါအံၤန့ၣ်နီၤ ယထံၣ်ဝဲဒၣ်လၢ ပှၤရၤလီၤဝဲဒၣ်လၢ Facebook ဘၣ် share နီၤ, ယကနၣ်ထံၣ်န့ၣ်လီၤနံၤဒိၣ်မးနီၤ, ပှၤမၤထါတဂၤဒ်နီၤ, အဃိသတးန့ၣ် ကနၣ်စၢ်ထံၣ် တၢ်ပၢၢ်လၢလ့ကဆိး ညၣ်လံၣ်တဖိအခိၣ်ဘျိး, ညၣ်လံၣ်ခိၣ်အိၣ်ဒီးကမီၤဂီၤတန့ၢ်ဂီၤကတးထီ, နလ့ခိၣ်ပူၤဂီၤလီၤတကျိး စးကပျၢ်လီၤကနဲကၠီ, တလ့ထံၣ်လဲၤလၢပျီမီ လဲၤခီလီဟဲက့ၤခီလီ, ထံၣ်ဖိနိမ့ၢ်လဲၤလၢဃုာ် လံၣ်ပီၤပဲၣ်အိၣ်ဝဲတမုာ်, နံၣ်လၢလိာ်ကူထီၣ်တဂ့ၤ စးကပျၢ်လီၤမီၣ်လ့ကွံာ်, မီၣ်လ့ကွံာ်လၢအခိၣ်လ့ နံၣ်လၢလိာ်ကူထီၣ်တဂ့ၤ. စီဝဲဒၣ်အံၤစီခံချ့ နမ့ၢ်ဘၣ်တဘျီန့ၣ် နလံၣ်ကတလ့ကွံာ်. Sorry. မ့ၢ်မၤထါတဂၤအံၤလဲၣ် ဘၣ်သးသ့ၣ်ညါလၢအကစၢ်ယၤလီၤ. ထံထၢၣ်ပၢၢ်လၢလ့ကဆိး ညၣ်လံၣ်တဖိအခိၣ်ဘျိး, ညၣ်လံၣ်ခိၣ်အိၣ်ဒီးကမီၤဂီၤတန့ၢ်ဂီၤကတးထီ, နလ့ခိၣ်ပူၤဂီၤလီၤတကျိး စးကပျၢ်လီၤကနဲကၠီ, တလ့ထံၣ်လဲၤလၢပျီမီ လဲၤခီလီဟဲက့ၤခီလီ, ထံၣ်ဖိနိမ့ၢ်လဲၤလၢဃုာ် လံၣ်ပီၤပဲၣ်အိၣ်ဝဲတမုာ်, နံၣ်လၢလိာ်ကူထီၣ်တဂ့ၤ စးကပျၢ်လီၤမီၣ်လ့ကွံာ်, မီၣ်လ့ကွံာ်လၢအခိၣ်လ့ နံၣ်လၢလိာ်ကူထီၣ်တဂ့ၤ. စီဝဲဒၣ်အံၤစီခံချ့ နမ့ၢ်ဘၣ်တဘျီန့ၣ် နလံၣ်ကတလ့ကွံာ်. Sorry. တမ့ၢ်ထဲလၢထါစ့ၢ်ကီးဘၣ်နီၤ, အဃုထၢဝဲဒၣ် video တခါအံၤစ့ၢ်ကီးနီၤ, အဘၣ်ပိာ်လိာ်သး အဝဲရူဝဲဒၣ်ထါတခါန့ၣ် panda ဒ်န့ၣ် ကွၢ်ညီအမဲာ်ကျိၤ. His name is Dawa Banana. ယနံၤတကတၢၢ်န့ၣ်လီၤ. ယကနၣ်ဖဲလဲၣ်ဘျီဖဲလဲၣ်ဘျီသ့ၣ်အလီၤနံၤဘၣ်ယၤလီၤ. Okay, sorry. ယကပျးန့ၢ်ဝဲဒၣ်သုခွံတဘိအံၤန့ၣ် ဂဲၤထၢၣ်စံၣ်ညါန့ၣ်နီၤ, လီၤဂာ်ညါလၢအဝဲန့ၣ် လီၤဂာ်ညါလၢပှၤကညီအခီၣ်ဒ့ထီၣ်နီၤ, တဲဒၣ်လၢအဝဲန့ၣ် ပှၤအဝဲကွၢ်ထွဲဆၣ်ဖိကီၢ်ဖိနီၤ အလဲၤအိၣ်ကိးဝဲဒၣ်ကၠိနီၤ, လဲၤကၠီဝဲဒၣ်ခွံဖိတၢ်ဖိနီၤ, ပာ်လီၤပျးဒၣ်ပှၤဖိသၣ်ခွံတဘိန့ၣ် ဂဲၤထၢၣ်စံၣ်ပသ့အီၤန့ၣ် ဘှံး Una chimba ese río. Oye, parcerito, ¿está muy hondo o qué? Hágale, mira dónde me da el agua. Sí, hágale, entonces nos fuimos de cabeza. ¡Ay, Mario, ayúdame a sacarlo, ayúdame a sacarlo! Usted no me dijo luego que estaba hondo. Usted me preguntó que si estaba hondo y para mí sí estaba hondo. အသကိးတဂၤန့ၣ် အခီၣ်ဒ့တအိၣ်ဝဲ, ယထံၣ်ခဲအံၤလီၤ. Uf, marica, está una chimba ese río. Oye, parcerito, ¿está muy hondo o qué? Hágale, mira dónde me da el agua. Sí, hágale, entonces nos fuimos de cabeza. ¡Ay, Mario, ayúdame a sacarlo, ayúdame a sacarlo! Usted no me dijo luego que estaba hondo. Usted me preguntó que si estaba hondo y para mí sí estaba hondo. လီၤဂာ်လၢ ပှၤတဲဒၣ်ပှၤခလိာ်လၢညါနီၤ, အကလဲၤခီထံအန့ၣ် အသံကွၢ်ဒၣ် ပှၤခလိာ်မး တဲဒၣ်လၢ ထံတခါအံၤယိာ်ဧါနီၤ, ပှၤခလိာ်တဲလၢ ထံခါအံၤတယိာ်ဘၣ် ဖုၣ်ဖုၣ်ဖိလီၤနီၤ, ဘျီဒ်န့ၣ် အလဲၤနုာ်လီၤန့ၣ် ထံခါန့ၣ် ဖးယိာ်ညါဒီး တဲဝဲဒၣ် ထံယိာ်ဒီးန့ၣ် တဲလၢတယိာ်ဘၣ်လဲၣ်, တဲဒၣ်ဒီး နကွၢ်စၢ်မး ထိၣ်ဒ့အခီၣ်ဖုၣ်ဖုၣ်ဖိဒီး အလဲၤခီဃီဝဲဒီး နလီၤဆီဒၣ်ဝဲမုၢ်က တၢ်ခီၣ်ဒ့တူၢ်ဒီးလၢထံကျါ. Okay, လၢခံတခါ last one and we go to bed, okay? ဘၣ်လဲၤတၢ်မၤဒ်နံၤလဲၤလူၤ. ဟးသးလဲလဲလီၤ. Okay, နံၤဘျဲလံနီၤ, တၢ်ဘျုးကိးဂၤဒဲး ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe လၢ Daily Karen News Channel ဖီလာ်နီၤ, နၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်မးနီၤ.